အ့လီၤ, ဖုယီၢ်တဂၤဃုအီၣ်မ့ၤ, ဖုယီၢ်တဂၤဃုအီၣ်မ့ၤ ပှၢ်လၢမဆါလံ. အီၣ်မ့ၤလီၤ, တစုဆါအီၣ်မ့ၤလီၤ, အီၣ်မ့ၤလီၤ, ဟးဃုအီၣ်မ့ၤလၢမဆါလံ. အီၣ်မ့ၤလီၤ, အီၣ်မ့ၤလီၤ, တစုဆါ အီၣ်မ့ၤလီၤ, အီၣ်မ့ၤလီၤ, အီၣ်မ့ၤလီၤ. ဖုယီၢ်တဂၤဃုအီၣ်မ့ၤ, ဖုယီၢ်ဃုအီၣ်မ့ၤ, ဝဲအံၤတၢ်အီၣ်ဘူၣ်ဝံၤလီၢ်ခံ, အိၣ်ဒီး, အီၣ်ဘူၣ်ဝံၤလီၢ်ခံ တလါတဘျီတၢ်အီၣ်ဘူၣ်အိၣ်ဒီးတၢ်အီၣ်သကိးနီၢ်ခိတၢ်အီၣ်, ဒီးအဝဲဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ဒီးသရၣ်သမါသ့ၣ်တဖၣ်, တလါတဘျီ တလါတဘျီ, ပှၤတနီၤနီၤသူၣ်အိၣ်သးအိၣ်တလါတဘျီ, ဟ့ၣ်အီၣ်တၢ်ဟ့ၣ်အီၣ်အိၣ်, ပှၤတနီၤနီၤဟဲကၠီၤဝဲလၢကစၢ်ဟံၣ်ကစၢ်ဃီအိၣ်, ဟဲကၠီၤသကိးတၢ်အီၣ်လၢဟံၣ်, အီၣ်သကိးမ့ၤအီၣ်သကိးထံလၢန့ၣ် ဖုယီၢ်ချ့မး, ဖုယီၢ်, လၢယၤအိၣ်ခိးသၢ, နၤအံၤနချ့မးလၢတၢ်အီၣ်တကပၤ, အီၣ်မ့ၤလီၤ အီၣ်မ့ၤလီၤတဲ, ကမီၤဘ့ၣ်န့ၣ်, ထူထူအဲၣ်ဟးတၢၤဟးတၢၤ အဝဲဟးထၢထီၣ်ကၢၢ်ဝဲကနၤ, ဖုယီၢ်န့ၣ်, န့ၣ်ဒ်ဟးကိးပသူတလံၢ် ဖုယီၢ် ဖုယီၢ် ဟဲတုၤလၢတၢ်အီၣ်မ့ၤလီၢ်လံ, အဝဲခရံာ်တၢ်အိၣ်ဖှိၣ်ကၤလံၤလါတၢ်အီၣ်မ့ၤလီၢ်, ဂီၤဘီကၢ်ဒီး, လၢန့ၣ်, ဟဲလီၤဒီး, ဟဲလီၤတပူၤလံ သရၣ်မုၣ်ဖးဒိၣ်တဂၤဟဲလံ, ဟဲလၢညါကိၢ်ဃီ, ယဟဲကၠီၤဟဲဘီၣ်, ယညါကိၢ်ဃီဘ့ၣ်မးတဖီဝဲဒံးဘၣ်, မ့မ့ၢ်ဘီၣ်ဒုးလီၤတံၢ်နၤ, မ့ၢ်ရၣ်မုၣ်မ့ၢ်မ့ၢ်, တၢ်န့ၣ်နဖီထီၣ်ညါန့ၣ်တကိးဘၣ်ဒီး နကိၢ်သးလၢပကအီၣ်ဘၣ်ယၤရၣ်မုၣ်, တၢ်ဘျိး တၢ်ဘျိး ဟဲတုၤလၢတၢ်အီၣ်မ့ၤလီၢ်လံ, တၢ်ဘျုးပှၢ်လီၤမးတဂ့ၤ, တၢ်ဝဲထီၣ်ယီၢ်ဒီးပနၢ်ခဲလၢာ်လၢ်, ဝဲဖုယီၢ်, ဝဲထီၣ်ယီၢ်ဒီးပနၢ်ခဲလၢာ်လၢ်တၢ်အံၤ, တၢ်ခါမနုၤလီၤ ရၣ်မုၣ်ညါဆံၣ်အီၤ, ညါဆံၣ်ဒုးဝံၣ်ဝဲနၤ, ညါဆံၣ်ဒုးဝံၣ်နၤ, ဖုယီၢ်ဝဲဟ့ၣ်အီၣ်နၤညါဆံၣ်နီၤ, ဘီၣ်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 ဟဲလံန့ၣ်ဘီၣ်, အီၣ်တစဲးဘီၣ်ထီၣ်တစဲး ပှၤတဘျၢၣ်လီၤမ့ၤန့ၣ် ဖုယီၢ်သဲးလံ နကွၢ်ခးမးတရဲၣ်လီၤဘၣ်သးဒီး, ဟဲဝဲအီၣ်ဘူၣ်, စးဒ့ရဲၣ်လီၤခး, ဖုယီၢ်ရဲၣ်လီၤခးတချုးလံဧါ, ဘၣ်ယွၤယၤ, မီၢ်သဲအဖိ, လဲၤဆဲးယီၢ်ဖုယီၢ်မုၢ်က, လၢယၤ, မီၢ်သဲဆဲးယီၢ် ကဲရဲၣ်လီၤခး စးဒ့ရဲၣ်လီၤ, ရဲၣ်လီၤခး, ကဲရ့ၣ်သၢဒီး အံၤတဂၤန့ၣ် ဆဲးဒီးကယီၢ်ဒ့တခါ တၢ်မုာ်ဘၣ်တပှၢ်လီၤ, ပှၤဒၢးဒီးပနၢ် ဒၢးဒီးခီၣ်ဖံး, ဒၢးဒီးပနၢ်ဒီး ဝံၤအီၣ်မ့ၤဒီးမိၢ်တိၢ်တပဲကွၢ်အံၤနီၤ ဒီပုၢ်ဝဲၢ်သ့ၣ်, ဝံၣ်မးနီၤ, ဝံၣ်မးနီၤ, ဒီးဝဲတဘၣ်ယွၤဒံးဒီး, ဘၣ်ယွၤသၢ ဘၣ်ယွၤ ဘၣ်ယွၤ, အၤမ့ၣ် အၤမ့ၣ် အၤမ့ၣ်, အၤမ့ၣ်, ပယီၤဘၣ်ယွၤလီၤ, ဘၣ်ယွၤ အၤမ့ၣ်, ကနၣ်ကုနသူပသ့ဒ်ညီလီၤညါလီၤ, စုနၢ်ကၢ်လိၤ, ဘၣ်ယွၤ ဘၣ်ယွၤ ဘၣ်ယွၤ, အၤမ့ၣ် အၤမ့ၣ် အီၣ်မ့ၤလီၤ, ပှၤတဂၤ ဘၣ်ယွၤ ဘၣ်ယွၤ, အီၣ်သ့တၢ်ဒိးတအိၣ် တၢ်ဒိးတအိၣ် ဘီၣ်တအိၣ်, ဟံးန့ၢ်အီၣ်ဘီၣ်သ့, ယီၤမ့ၢ်လံ ဘၣ်သးအီၣ်မ့ၤဖးဒိၣ်လံဘၣ်အံၤဘၣ်ဒီး, မၤန့ၢ်ကသူသ့လၢန့ၣ် ထီၣ်ညၣ်အိၣ်လီၤ, ပှၤတဘျၢၣ်လီၤဒံး နအီၣ်ဟီလံ, အိၣ်ဘၣ်သ့အထီၣ်ညၣ်အိၣ်, အထံန့ၣ်မး, အသိအိၣ်ပူၤလိာ်ပူၤလိာ်, ပရၤခွဲးယၤဖးမုၢ်နၤ အဲၣ်ဘၣ်သုပၢ်တၢ်န့ၣ် တၢ်မုာ်ဘၣ်အီၤယလီၤနီၤ လၢကျီကျါဒၣ်, ကၢ်သိးတၢ်မုာ်ဘၣ် ကၢ်သိးတၢ်မုာ်ဘၣ်, ယၤ ဘၣ်ယ ကၢ်သိးတၢ်မုာ်ဘၣ်နၤ, ဝဲရၣ်မုၣ်, အီၣ်မ့ၢ်တိၢ်ယၤရၣ်မုၣ်, အီၣ်တဝံၣ်ဘၢရၣ်မုၣ်တၢ်, အဟဲကတၢ်, အီၣ်တၢ်ဟဲကဲဒီး မုၢ်ဂီၤကၢၤ ယမၤအီၣ်တၢ်တိၢ်ကျဲၤဒီးထိၣ်ညၣ်နတအီၣ်ဒီးဟဲ, အိၣ်ခိးဒီးကၠိဖိသၢ, ဘဲဆံၣ်ဝ့ၤ ဘဲဆံၣ်ဝ့ၤ, ဘဲဆံၣ်ဝ့ၤအိၣ်, ဆ့ၣ်နီၤအီၣ် ယကလဲၤဃုန့ၢ်အကသူပှၤ မ့ၢ်တိၢ်တၢ်ဒီး, ဟဲ, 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 တအီၣ်လၢၤဘၣ်, ချ့လီၤလီၤ. ဟဲ, ဟဲ. ယၤစ့လံဧါ. တန့ၢ်လၢၤဘၣ်, တန့ၢ်လၢၤဘၣ်, အီၣ်တန့ၢ်လၢၤဘၣ်ယဲၢ်. နံၣ်တနံၣ်လၢာ်တလါလံ, ဟါ, နံၣ်တနံၣ်လၢာ်တလါလံ, တမ့ၢ်တလါဘၣ်, တလါဟဲလံ, တလါယီၤ. ဝဲအီၣ်လံ, ညၣ် အီၤ, ညၣ်ယဲၢ်, ညၣ်ယဲၢ်, ညၣ်ယဲၢ်နအီၣ်ယၤ, ညၣ်လူၢ်အီၤနတအီၣ်ဘၣ်, နအီၣ်နၤ, ဒီးကလိလိာ် ဟ့ၣ်လီၤနီၢ်တၢ်ဒံး, ညၣ်, ညၣ်. ကဲ, အဃိသတး တၢ်အိၣ်ဖှိၣ်သးပှၢ်ကဲနီၤ, တၢ်အီၣ်, အၤမ့ၣ်, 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 အၤမ့ၣ်. နၤန့ၣ်နအီၣ်ဝံၤဝံၤ ပှၤဃ့ကၠိဂ့ၤ, ပှၤကၠိဂ့ၤတၢ်အီၣ်လၢက့ၤ ဖးတၢ်အၢဝဲ အီၣ်မ့ၤလၢဖုယီၢ်ဃၢၤဘၣ်, မၤဂ့ၤနကၠိဝဲ, ညၣ်အုၣ်ဒီးလီၤ, ညၣ်အုၣ်ဘၣ်, နခိၣ်တၢ်ခံကတၢၢ်လီၤအီၣ်တဒ့, နခိၣ်တၢ်ခံကၠူၣ်ကကပြူထီၣ်တၢ်တဝီလီၤ. လၢယရၢ် ဟဲသုသးလၢကဲရၢ်, မၤဘူးတက့ၢ်ဖုပှၢ်န့ၣ်, မၤနီၤမၤပြးမၤပြဲးပြီၤ, အမံၤလၢမၤနီၤမၤပြးမၤ ယအီၣ်ဝံၣ်လၢဘဲဆံၣ်ခွံလၢဆိကမိၣ်, ဘီကၠီဟဲနံၤလံ ဘီကၠီ ဘီကၠီ ဘီကၠီ, မုၢ်ဃုနံၤကလဲၤဃုအီၣ်ဘီၣ်ဘၣ်ဒံး လၢဃ့ဒုန့ၣ် ယၤမၤသဲဒီးသီဒု အီၣ်ဘၣ်ဝဲ, เอาไอ้เนี่ยลงไปตรงเนี้ยดูว่า စးဒၣ်စးအါမနၤ, စးဒၣ်စးအါမနၤန့ၣ်ဒီး, လၢန့ၣ်ခါဝံၣ်န့ၣ်, ညၣ်ကးကူ ညၣ်အ့ ညၣ်အ့ မၤဘၣ် 1 ကံလိညါဒၣ်ဝဲ, ဘၣ်ပှ့ၤအီၤဒီးလၢညၣ်ကးဒဲး, အဝဲ ဒၣ်ဒၣ်, တၢ်လၢဂ့ၤ, ညါဘၣ်လဲၤဖဲလဲၣ်ညါလဲၤလၢ, ဘၣ်မးလဲၤဖဲလဲၣ်. ပှၤညါက့ၤ, ဒၣ်နၤ, အိၣ်ဝဲစးလၢသၢဂၤအံၤမ့ၢ် အီၣ်ညၣ်အုၣ်န့ၣ်အီၣ်, ဝံၤလၢကိးသးခံဂၤန့ၣ်, ကၠီန့ၣ် နကၢ်ဖဲမဲာ်နီၤ, ကိးသးခံကဘၣ် ကၠီန့ၣ် နကၢ်ဖဲမဲာ်ခီခီ, အသးသူတခွါဟဲန့ၣ်ဖဲလဲၣ် ယတယာ်ဘိကဘၣ်ဒီးဘၣ်ဝဲဟီ တၢ်လဲၤဃုအီၣ်ဘၣ်ဘီၣ်တပူၤဃီဒီးအဝၤယါန့ၣ်ဒီး ပတယာ်ဘၣ်ဟ့ၣ်ဒီး အသးသူအီၤဘျးလိာ်သးလၢဟံၣ်လီၢ်ခံ သရၣ်မုၣ်နတဲဖိ, သရၣ်မုၣ်နတဲဖိဒီးယၤဧါ, သရၣ်မုၣ်နတဲဖိဒီးယၤ, မၤညၣ်ဝံၤမး, อะไรนะ သရၣ်ခီ, မၤနကိၢ်တၢ်ကံ, ပှၤတဂၤဒီးပအီၣ်တၢ်ဒီး, ပှၤပအီၣ်တၢ်ကဒုးဒီးဖးမုၢ်နၤ, ကလၢဟီလဲၣ်, လၢန့ၣ်နအီၣ်ဘၣ်မ့ၢ်လၢ တၢ်ကတြီတမီၢ်န့ၣ်, နတအီၣ်မူၤယဖီကသူဝံၣ်မးသ့ၣ်ညါ, ဘီကၠီ, တၢ်တိၢ်ကျဲ ဒ်အီၣ်ဒီးဘူၣ်က့အီၣ်ကၠီသဲၣ်, ဘၣ်မ့ၢ်လၢကၠီဒဲး ဘၣ်ယံာ်လီၤချ့ကဲး, ရီရီရီ, ဘၣ်မ့ၢ်လၢကၠီဒဲးလီၤချ့မး, ကိးန့ၣ်ဝဲပအီၣ်လၢကၠီဒဲးန့ၣ်, ပှ့ၤယီၤ, ပှ့ၤယီၤအါမ့ၢ်ဂ့ၤ ပှ့ၤယီၤကလဲၤထီၣ်ပယီၤတၢ်လီၤ, လၢခါတီၢ် လၢခါတီၢ်, ပယီၤတၢ်ဘၣ် ပှၤကညီတၢ်, ပှ့ၤယီၤကလဲၤထီၣ်လ့နီၢ်ဒီးပဝဲဒီးလီၤ, ဘၣ်ထီၣ်လၢမုၢ်ကန့ၣ် တၢ်ခံယါအံၤကဘျၢ, ဘၣ်ဒီးလၢမုၢ်အီၤကကီၤဂၤက့ၤက့ၤ လၢယအိၣ် ကၠိနၤဝဲကွၢ်ဖုယီၤပၢ်သးဝဲ, အဝဲကွၢ်လၢနကပၤတဂၤ ဘၣ်ဟးဒီးဘၣ်ဟးကါဒၣ်, တဟးဒီးအီၣ်ဒီး, မၤလီၤ, နညါအုၣ်, ယဘၣ်, ကလဲၤသုးကလီၤခီလီၤ, ပယီၤကီၢ်ပ့ၤမး, ကီၢ်ပ့ၤ ဘျ့, ယကီၢ်လီၤဃံလီၤဝဲတဘျီန့ၣ်, တၢ်ဘျ့တပူၤဝဲ, တန့ၢ်ပၠးဒီးပၢ်သရၣ်ဒိၣ်ပူၤထံၣ်ပူၤထံၣ်, ကွၢ်တၢ်လီၤကီၢ် ကလီၤ, ထံမး,